ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ မၤကဒံမၤကဒါ လဲၤတချုးက့ၤတချုး အဃိသတးဒီးတဲတၢ်ကစီၣ်ဒုးကနီၣ်ကးလီၤ. အဃိသတးန့ၣ် တနံၤညါယကတဲဝဲဒၣ်တၢ်ကစီၣ်ဒုးကအိၣ်ဝဲဒၣ်ခံခါသၢခါလီၤ. တမ့ၢ်တၢ်အါတၢ်ဂီၢ်ဘၣ်. အဝဲတၢ်ကစီၣ်တၢတၢတခါန့ၣ် သုးက့ယဲၢ်ပူၤ ပယီၤမၤဆူၣ်ထီၣ်ကဒါက့ၤကလံၤအသုး တၢတခါ, ဒီးဆူညါတခါန့ၣ် အဝဲ ပကတဲ ကရံၣ်နံၣ်ကီၢ်ပူၤ အဝဲ ပယီၤမၤဆူၣ်ထီၣ်ကလံၤသုး ဒ်သိးတၢ်ဒိၣ်စိလၢကအိၣ်ဝဲဒၣ်လၢမိၢ်ခံအဂီၢ်, ဒီးဆူညါတခါန့ၣ် အဝဲ ပကတဲ AA အတၢ်ဒုး ဒီးတၢ်ဘၣ်ကွၢ်ဆၢၣ်မဲာ် ဒီးပယီၤအသုးမီၤစိရိၤ အတၢ်ပညိၣ်လၢအသီ ဒီးဆူမဲာ်ညါတခါန့ၣ် ကဆ့ၣ်တၢ်ကစီၣ်, ဒီးဆူမဲာ်ညါတခါန့ၣ် ကမ့ၢ်ဝဲဒၣ် international news န့ၣ်လီၤ. အဝဲတၢ်ဂ့ၢ်တၢ်ကျိၤတၢတၢတခါဒီး တၢ်ကစီၣ်ဒီးဟးထီၣ်တလံၤလံ, နဒီးယအဲၣ်ဒိးတဲနၢ်ဟူက့ၤလီၤပုၢ်ဝဲၢ် လၢဟံၣ်ဂံၢ်ဘါဒံးဘၣ်မ့ၢ်နီၤ. ဖဲမဟါန့ၣ် ဖဲမဟါတနံၤန့ၣ် ပယီၤခးလီၤဝဲဒၣ်တၢ်လၢ သုးက့ယဲၢ် မုၢ်တြီၢ်ကီၢ်ရ့ၣ်အပူၤ တၢ်လီၢ်တဘျုးတီၤညါ လီၤဆီဒၣ်တၢ်လၢတၢ်အိၣ်ဒီး ဒီးလၢ အလိၤသီကီၢ်ဆၣ်န့ၣ် လီၤဆီဒၣ်တၢ်လၢတၢ်အိၣ်ဒီး ဒီး ပကတဲတ့ၢ်မုၢ်ဒၢ သဒါဒၢသ့ၣ်တဖၣ်န့ၣ်လီၤ. ဒီးပယီၤခးလီၤတၢ်န့ၣ် အဝဲ ဖဲ အခးလီၤတၢ်ဆၢကတီၢ်န့ၣ် ပထံၣ်ဘၣ်လၢပှၤဘၣ်ဒိဘၣ်ထံးဒုးအိၣ်ဝဲဂီၢ်မုၢ်, ဒီးလီၤဆီဒၣ်တၢ်လၢ တရူးကၠိမိၢ်သ့ၣ်တဖၣ်န့ၣ် အူထီၣ်ကွံာ်ကၠီပျီမီ ဒီး ပှၤသံဝဲဒၣ်ဟီဒီးမဟါန့ၣ် သံဝဲဒၣ်ခံဂၤ, သံဝဲဒၣ်ခံဂၤန့ၣ် ပှၤပာ်လီၤလၢလဲၤကိၣ်ဒီးဖျါစ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ်ဒီး ပကွၢ်က့ၤဒုၣ်ဒါမီၤစိရိၤအတၢ်မၤလၢဆၢကတီၢ်ခဲအံၤန့ၣ် အါတက့ၢ်မ့ၢ်မၤဝဲဒၣ်န့ၣ် မၤက့ၤဝဲဒၣ်လၢပကတဲလၢသီခါဖၠါ ဒီးလၢတၢ်ဘီယွၤသရိာ်လီၤ. အဝဲန့ၣ်ဒီးမ့ၢ်တၢ်တခါလၢပကဘၣ်ပာ်သူၣ်ပာ်သးန့ၣ်လီၤ. ဒီးဒ်န့ၣ်အသိးန့ၣ် ခိၣ်နၢ်မ့ၢ်ဂ့ၤ, ပကတဲလဲၣ်န့ၣ် ခိၣ်နၢ်မ့ၢ်ဂ့ၤ, ခိၣ်နၢ်တနီၤနီၤမ့ၢ်ဂ့ၤ, တၢ်ဘူၣ်တၢ်ဘါခိၣ်နၢ်တနီၤနီၤမ့ၢ်ဂ့ၤ, မ့ၢ်စံးဝဲဒၣ်ဒ်လဲၣ်န့ၣ် တၢ်လၢပှၤမၤတၢ်လၢထံရူၢ်ကီၢ်သဲးန့ၣ် တဘၣ်ထွဲဘၣ်ဃးဒီးတၢ်ဘူၣ်တၢ်ဘါဘၣ်, ဒီးပှၤမၤတၢ်လၢတၢ်ဘူၣ်တၢ်ဘါန့ၣ် တဘၣ်ထွဲဒီးထံရူၢ်ကီၢ်သဲးဘၣ်န့ၣ် တနီၤနီၤန့ၣ် အဝဲ ပှၤက့ၤတဲဝဲဒၣ်ကန့ၣ်အိၣ် ဘၣ်ဆၣ်ဒီး တၢ်လၢတၢ်ဘူၣ်တၢ်ဘါမ့ၢ်ဂ့ၤ, မုၢ်ကျိၤဝဲၤကွာ်မ့ၢ်ဂ့ၤ, ခဲလၢာ်ခဲဆ့န့ၣ် က့ၤကတၢၢ်န့ၣ်က့ၤဒၣ်လၢအဝဲထံရူၢ်ကီၢ်သဲးလီၤ. ထံရူၢ်ကီၢ်သဲးတၢ်အိၣ်သးမ့ၢ်ဂ့ၤန့ၣ် မုၢ်ကျိၤဝဲၤကွာ်န့ၣ် တၢ်အိၣ်သးဂ့ၤလီၤ. ဒီးထံရူၢ်ကီၢ်သဲးတၢ်အိၣ်သးမ့ၢ်ဂ့ၤန့ၣ် တၢ်ဘူၣ်တၢ်ဘါ နကမၤတၢ်သးခုကစီၣ်လၢဘူဒါမ့ၢ်ဂ့ၤ, လၢအဝဲန့ၣ်န့ၣ် အံၣ်စလၣ်မ့ၢ်ဂ့ၤ, လၢပကတဲလၢ ခရံာ်ဖိမ့ၢ်ဂ့ၤ, ဟံၣ်ဒူၣ်မ့ၢ်ဂ့ၤန့ၣ် သ့ခဲလၢာ်လီၤမ့ၢ်နီၤ. နခီဖျိလၢအဝဲန့ၣ် ထံရူၢ်ကီၢ်သဲးတၢ်အိၣ်သးတဂၢၢ်တကျၢၤဘၣ်အဃိသတးန့ၣ်န့ၣ် နကမၤတၢ်သးခုကစီၣ်တၢ်ဘူၣ်တၢ်ဘါဖုလဲၣ်တဖုန့ၣ် တမ့ၢ်တၢ်လၢအဝဲန့ၣ်န့ၣ် လီၤတံၢ်လီၤဆဲး ဒီးပကတဲလၢတကျၢၤတနိဘၣ်န့ၣ်လီၤန့ၣ် အဝဲတၢ်လၢပကဘၣ်ပာ်သူၣ်ပာ်သးန့ၣ်လီၤ. ဘၣ်မနုၤအဃိလၢပတဲန့ၣ်လဲၣ်န့ၣ် အဒိနမၤတၢ်ဘူၣ်တၢ်ဘါ ဒီးနတဘၣ်ထွဲဒီးထံရူၢ်ကီၢ်သဲးအသ့ၣ်တဖၣ်ဒီးနအိၣ်ဒ် အဝဲန့ၣ်န့ၣ် ထံ တၢ်ဘူၣ်တၢ်ဘါအသိးဘၣ်ဆၣ်သနာ်က့ဟီန့ၣ် အဝဲန့ၣ်မ့ၢ်တဘၣ်ထွဲဘၣ်ဃးဒီး ထံရူၢ်ကီၢ်သဲးဘၣ်န့ၣ် ဒီးပှၤမ့ၢ်တမၤသံနၤဟီဒီးဂ့ၤလီၤမး. နာ်က့ဟီန့ၣ် နမၤမ့ၢ်ဂ့ၤ နတမၤမ့ၢ်ဂ့ၤဒီး အဝဲ နမ့ၢ်ဘၣ်ထွဲအီၤဒီး အဝဲ မ့ၢ်တၢ်တခါလၢ နမၤမ့ၢ်ဂ့ၤ နတမၤမ့ၢ်ဂ့ၤန့ၣ် မီၤစိရိၤန့ၣ် အတဒုးဝဲနီတဖုဘၣ်မး. အဝဲ မၤဝဲဒၣ်ခဲလၢာ်လီၤ. အဃိသတးန့ၣ်ဒီး မ့ၢ်တၢ်တခါလၢပကဘၣ်ပာ်သူၣ်ပာ်သး, တမ့ၢ်လၢပလဲၤထီၣ်လၢသီခါဖၠၣ် ဒီးမီၤစိရိၤတခါသံ, ဒီးတမ့ၢ်လၢပလဲၤထီၣ်လၢတၢ်ဘီယွၤသရိာ် ဒီးပယီၤတခါသံတမ့ၢ်အီၤမး. အဃိသတးန့ၣ် အဝဲန့ၣ် သးမၤဃာ်ဝဲဒၣ်လၢ နမ့ၢ်ဘၣ်ထွဲဘၣ်ဃးန့ၣ် မၤနၤခဲလၢာ်လီၤန့ၣ် အဝဲမ့ၢ်တၢ်တခါလၢ နကဘၣ်ပာ်သူၣ်ပာ်သးလီၤ. တခါ ဒီးဆူညါတခါန့ၣ် ယအဲၣ်ဒိးတဲလၢ အဝဲ ကရံၣ်နံၣ်လီၤ. ကရံၣ်နံၣ်တၢ်ဂ့ၢ်တၢ်ကျိၤန့ၣ် ယဟံးန့ၢ်ဝဲဒၣ်လၢစ့ယီၤ, Captain စ့ယီၤမ့ၢ်နီၤ. အဝဲ ကွဲးလီၤဒၣ်ဒ်လဲၣ်န့ၣ် တဲဝဲဒၣ်လၢ ခဲအံၤန့ၣ်လၢကရံၣ်နံၣ်ကီၢ်တခီပၤန့ၣ် တၢ်ဒုးတၢ်ယၤဆူၣ်အီၤလၢ ရှမ်းတော မ့ၢ်ဂ့ၤန့ၣ် ဒုၣ်ဒါဒ်သိးကမၤန့ၢ်က့ၤဝဲဒၣ်တၢ်လီၢ်တၢ်ကျဲလၢအဝဲန့ၣ်မၤန့ၢ်ဝဲသ့ၣ်တဖၣ်န့ၣ် မၤဆူၣ်ထီၣ်ဝဲ ဒီးဒ်န့ၣ်အသိးန့ၣ် တၢ်လီၢ်တၢ်ကျဲလၢအဝဲမၤန့ၢ်ဝဲမ့ၢ်ဂ့ၤ, ဒီး ပကတဲဒ်သိးလၢပှၤမၤန့ၢ်ဝဲဒၣ်ဒ်သိး ဖးစီ, ခဲမံဖၠူ သ့ၣ်တဖၣ်နာ်က့န့ၣ် အဝဲန့ၣ်န့ၣ် ကျဲးစၢးဝဲဒၣ်လၢကနုာ်လီၤက့ၤဝဲဒၣ်န့ၣ်လီၤ. ဒီးလၢကကျဲးစၢးဝဲဒၣ်ဒ်အဃိသတးန့ၣ် တၢ်လီၢ်လၢအရ့ဒိၣ်ကတၢၢ် ဒ်သိးလၢ ခဲမုၢ်ဆ့ၣ်အဂီၢ် တၢ်လီၢ်လၢအကၠူလၢအထီသ့ၣ်တဖၣ်န့ၣ် အဝဲပံးမးအိၣ်, ဒီးအဝဲသ့ၣ်တဖၣ်န့ၣ် ခဲန့ၣ် တၢ်ဒုးတၢ်ယၤန့ၣ် ဆူၣ်ဝဲဒၣ်ဒိၣ်မး, ဒီးအဝဲသ့ၣ်တဖၣ်န့ၣ် ခးဝဲဒၣ်ကျိဒိၣ်ကျိဖိသ့ၣ်တဖၣ်န့ၣ် အါအါဂီၢ်ဂီၢ်န့ၣ်လီၤ. ဘၣ်ဆၣ်ဒီးတၢ်လီၤဆီတခီန့ၣ် ပယီၤအသုးလၢအဝဲန့ၣ်ကမိၢ်ဘါဝဲဒၣ် အသုးလၢအဝဲန့ၣ်န့ၣ် ပကတဲဟးထီၣ်လၢလွဲၢ်ကီၢ် ဒီးကဟဲလီၤဝဲဒၣ်လၢဘီခဲ န့ၣ်မိၢ်ဘါဝဲန့ၢ်ဧါတန့ၢ်ဧါန့ၣ် အဝဲ ပှၤတယာ်တဘၣ်လီၤတံၢ်ဘၣ်မ့ၢ်နီၤ, ဒီးတၢ်ကစီၣ်န့ၣ်တပာ်ဖျါဝဲဒၣ် လီၤတံၢ်လီၤဆဲးဘၣ်န့ၣ် အဝဲ တၢ်ကစီၣ်တနီၤ စ့ယီၤပာ်ဖျါဝဲဒၣ် ဒ်န့ၣ်န့ၣ်လီၤ. အဝဲတခါ ဒီးဆူညါတခါန့ၣ် ယအဲၣ်ဒိးတဲလၢရခဲလီၤ. ရခဲခဲန့ၣ် တၢ်ကွၢ်ဆၢၣ်မဲာ်ကအိၣ်ဝဲဒၣ်လၢအသီန့ၣ်လီၤ. ဘၣ်မနုၤလဲၣ်န့ၣ် အဝဲ ပကတဲလၢ ပယီၤန့ၣ် တ့ထီၣ်ဝဲဒၣ်ယံာ်တၢ် မ့ၢ်နီၤ လၢအဝဲန့ၣ်ဝ့ၢ်တကိးန့ၣ် ဖဲမဟါန့ၣ် အဝဲဖှ့ၣ် ခီပညီန့ၣ် တၢၢ်လီၤဝဲလၢထံကျါသၢ အဝဲန့ၣ်န့ၣ် ပဟဲတ့အ company ဟီန့ၣ် မ့ၢ်ဒၣ်တရူး company လၢတၢ်ဟဲမၤန့ၢ်အီၤန့ၣ်လီၤ. ဒီးဖဲအဝဲမၤဝဲဒၣ်ဆၢကတီၢ်ဒ်န့ၣ်ဒီး အဝဲသ့ၣ်တဖၣ်န့ၣ် ပကတဲလၢ အဝဲသုးခိၣ် ပယီၤသုးခိၣ်ကျၢၢ်န့ၣ် က့ညါဒၣ်လၢ ခီပညီ အဲၣ်ဒိးတဲဒၣ်လၢထံသုးနာ်က့န့ၣ် သးတၢ်ဆဲးသ့လံမ့ၢ်နီၤ, သးဒုးတၢ်န့ၣ်လံန့ၣ် အဝဲ တဲဖျါဝဲဒၣ်ဒ်န့ၣ်, လၢတဲဖျါဝဲဒၣ်ဒ်န့ၣ်အဃိသတးဒီး ပှၤအါဂၤ နိုင်ငံရေးလေ့လာသူမ့ၢ်နီၤ, ပှၤလၢအတီခိၣ်ရိၣ်မဲ ဆိကမိၣ်တၢ်သ့ၣ်တဖၣ်န့ၣ် ပှၤလၢအကဘၣ်ကွၢ်ဆၢၣ်မဲာ်ဟီဒုးဒိၣ်ကတၢၢ်န့ၣ် ကမ့ၢ်ဒၣ်မတၤလဲၣ်န့ၣ် ကမ့ၢ်ဒၣ်ရခဲ ဒီးအဝဲန့ၣ်သုးက့လွံၢ်တခီပၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် အဝဲထံကျိလၢပီၣ်လဲၣ်အကျိ လၢကဘီဖးဒိၣ်သ့ၣ်တဖၣ်လဲၤဝဲဒၣ်သ့ အဃိသတးန့ၣ်ဒီး တၢ်ကွၢ်ဆၢၣ်မဲာ်န့ၣ်ကအိၣ်ဝဲဒၣ်န့ၣ်လီၤ. ဒီးခဲအံၤန့ၣ် မ့ၢ်ကွၢ်က့ၤလၢ ဒ့ၣ်ညါဝံၤဒီး ယံာ်တၢ်ဌာနချုပ်မ့ၢ်ဂ့ၤ, လၢကၠီဖၠူၣ်မ့ၢ်ဂ့ၤ, ဒီးလၢစံတွ့ၣ်ယံာ်တၢ်ဌာနချုပ်မ့ၢ်ဂ့ၤန့ၣ် အဝဲခဲန့ၣ် တၢ်ဒုးတၢ်ယၤန့ၣ် ဆူၣ်ဝဲဒၣ်ဒိၣ်မး, ဒီးအဝဲန့ၣ်န့ၣ် နကွၢ်လၢ Western News ပူၤန့ၣ် ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီးဖဲအပူၤကွံာ်မဟါတသီခံသီန့ၣ် ပထံၣ်ဘၣ်လၢ အဝဲလၢတၢ်ဆါဟံၣ်ဖးဒိၣ်လၢစံတွ့ၣ်န့ၣ်လဲၣ်န့ၣ် အဝဲ တၢ်စုကဝဲၤလီၤတံၢ်ဘၣ်လၢအပူၤ ဒီးပိာ်ဖးသးဒီထီၣ်ဝဲဒၣ်န့ၣ်လီၤ. အန့ၣ်ဝဲမ့ၢ်ဒၣ်တၢ်လၢ ပအဲၣ်ဒိးတဲန့ၣ်လီၤ. ဒီးဒ်န့ၣ်အသိးန့ၣ် Western News ပာ်ဖျါဒၣ်လၢ ခဲန့ၣ် အဝဲမီၤစိရိၤဟီဒုးကဘၣ်သူဝဲဒၣ် အယံာ်တၢ်လီၤမး. ဘၣ်မနုၤလဲၣ် ကိးတၢ်ဟီန့ၣ် ပကတဲလၢအါပဒါ ဒီးအဝဲန့ၣ်န့ၣ် ပကတဲလၢ ပကတဲယခဲယိမးသနီၤ, အဝဲန့ၣ်န့ၣ် ပယီၤကၠီၣ်ဝဲတန့ၢ်အီၤမးနီၤ, ပယီၤကၠီၣ်ဝဲတန့ၢ်ဘၣ်အဃိသတးဒီး အဝဲန့ၣ်န့ၣ် တၢ်လၢအဟူးဂဲၤဟီန့ၣ် ကဘၣ်မ့ၢ်ဒၣ် ထံအသုးလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲတခါ ဒီးဆူညါတခါန့ၣ် ယအဲၣ်ဒိးတဲလၢကဆ့ၣ်လီၤ. ကဆ့ၣ်န့ၣ် အဝဲတနံၣ်တဘျီတနံၣ်တဘျီန့ၣ် အါတက့ၢ်လၢထံၣ်လိာ်အသးဒီးတရူး ဖဲတရူးအနံၣ်ထီၣ်သီန့ၣ်လီၤ. ဘၣ်ဆၣ်ဒီးအဝဲန့ၣ်န့ၣ် ဖဲထံၣ်လိာ်အသးဒ်န့ၣ်အဆၢကတီၢ်ဒီး အဝဲနီၢ်ဘူၣ်စံးဝဲဒၣ်လၢ သုးခိၣ်ကျၢၢ်ကွၢ်မီၤ လၢလဲၤထံၣ်လိာ်ဒီးတရူးအဆၢကတီၢ်န့ၣ် တရူးကတဲအီၤလၢ ခီပညီကဖံးအါပ့ၤအီၤလၢဆူၣ်ဆူၣ်ကိၢ်ကိၢ်လၢကဘၣ် ပာ်လီၤစုကဝဲၤလီၤဒီး အဝဲ ကဘၣ်တၢ်ဒုးတၢ်ယၤလီၤဒီးတၢ်တတဲအီၤဘၣ်. ဘၣ်ဆၣ်သနာ်က့န့ၣ် တၢ်ဟ့ၣ်အီၤ ပကတဲလၢ တၢ်သ့ၣ်ညါ အတၢ်ဟ့ၣ်ဒုးနၢ်ဟူအီၤလၢခီပညီန့ၣ် သုးကြၢးထိဝဲဒၣ် စစ်စွမ်းရည်ဒီးပယီၤလီၤန့ၣ် အဝဲတဲဖျါထီၣ်န့ၣ်လီၤ. ဒီးလၢတဲဖျါဝဲဒၣ်ဒ်အံၤအဃိသတးဒီး အဝဲန့ၣ် သုးနီၢ်ဘူၣ်တဲဖျါဝဲဒၣ်လၢသုးကွၢ်မီၤန့ၣ် တဲဆၢက့ၤဒၣ်လၢခီပညီသးမၤတဂၤတဖုတကြၢးတသ့ဘၣ်. နာ်က့န့ၣ် ပှၤလၢအ သးကအဒိကလုာ်ဒူၣ်ခဲလၢာ်မ့ၢ်ထိလဲၣ်မး, ဒီးအဝဲန့ၣ်န့ၣ် မ့ၢ် ceasefire, ဒီးဒ်န့ၣ်အသိး ပကတဲလၢကလုာ်ဒူၣ်ခဲလၢာ်မ့ၢ်မၤဝဲဒၣ် ceasefire, ဒီးအဝဲန့ၣ်န့ၣ် NUG, PDF သ့ၣ်တဖၣ်မ့ၢ်မၤဒၣ် ceasefire ခဲလၢာ်န့ၣ် အဝဲန့ၣ်န့ၣ် ကမၤစ့ၢ်ကီးဝဲဒၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဘၣ်မနုၤအဃိလၢပတဲဒ်န့ၣ်လဲၣ်န့ၣ် အဝဲဆၢကတီၢ်ခဲအံၤန့ၣ် တၢ်လီၢ်တၢ်ကျဲဒ်သိးလၢ ကဆ့ၣ်ကီၢ်ခဲန့ၣ် ပယီၤန့ၣ် ဒုးဆူၣ်ထီၣ်ဝဲဒၣ် ဒိၣ်ဒိၣ်မုၢ်မုၢ် ဒိၣ်ဒိၣ်အါအါ ခီဖျိလၢကဘီယူၤ လီၤဆီဒၣ်လၢကဆ့ၣ်န့ၢ်ဘၣ်တၢ်လီၢ်တၢ်ကျဲ ဒ်သိးလၢအဝဲန့ၣ်န့ၣ် ပကတဲ rare earth မ့ၢ်နီၤ အဝဲသ့ၣ်တဖၣ်ဟးထီၣ်အလီၢ်န့ၣ် အဝဲသ့ၣ်တဖၣ်န့ၣ် မၤဆူၣ်ထီၣ်ဝဲတၢ်ဒုးတၢ်ယၤဒိၣ်မးန့ၣ်လီၤ. ဘၣ်ဆၣ်သနာ်က့န့ၣ် ခီဖျိလၢတရူးသ့ၣ်တဖၣ်ဖီၣ်ဃာ်ဒၣ်မုၢ်ကျိၤဝဲၤကွာ်အံၤဒီး ပထံၣ်ဘၣ်လၢပယီၤန့ၣ် ကခးဝဲဒၣ်ဒူဒူတံၢ်တံၢ်ဖျုဖျုန့ၣ် ခးဝဲဒၣ်တဘူးစ့ၢ်ကီးဘၣ်န့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲန့ၣ်လီၤ. တနံၤညါအံၤ တဟါညါအံၤ တဂီၤညါဟီဒီး အဝဲ အဆၢကတီၢ်တအိၣ်လၢၤဘၣ်. အဃိသတးဒီးယကတဲဘၣ်စၢၤပှဲၤအံၤလီၤ. ဆူမဲာ်ညါတဆၢဒီးပကထံၣ်လိာ်သး, ဆူမဲာ်ညါတဆၢဒီးဟ့ၣ်ဂံၢ်ဘါလိာ်သးလီၤ. ဆၢမုၢ်လၢ်လၢသုကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ မ့ၢ်မုာ်နါဆၢ ဒီးမၤထီၣ်အီၣ်ထီၣ် ဒိၣ်ထီၣ်ထီထီၣ် ဂ့ၤဒံးဘၣ်ဖိ မုာ်သူၣ်ဆၢသး ကိးဂၤဒဲးန့ၣ်မ့ၢ်ဒၣ် ယတၢ်မုၢ်လၢ်န့ၣ်လီၤ. မ်သုကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါ ကိးနီၢ်ဂၤဒဲးတက့ၢ်. တၢ်ဘျုး.